တဘျီန့ၣ် ဂုၢ်အိၣ်ဝဲဒၣ်တဘိ, ဒီးဂုၢ်တဘိန့ၣ် အဝဲဟးအီၣ်ဝဲဒၣ်ထဲနါကိၢ်လ့လၢအကပီၤသ့ၣ်တဖၣ်လီၤ. နါကိၢ်လ့လၢအတကပီၤသ့ၣ်တဖၣ်န့ၣ် အဝဲတအီၣ်ဝဲဒၣ်ဘၣ်. ဖဲန့ၣ်န့ၣ် နါကိၢ်လ့လၢအကပီၤသ့ၣ်တဖၣ်သံကွၢ်ဝဲဒၣ်အီၤ, ဂုၢ်, ဘၣ်မနုၤဃိနအီၣ်ဝဲဒၣ် နါကိၢ်လ့လၢအကပီၤသ့ၣ်တဖၣ်လဲၣ်. မ့ၢ်ပကဲဝဲဒၣ်နတၢ်အီၣ်တၢ်အီအဝံၣ်အဘဲတမံၤမံၤအဃိဧါ. ဒီးမ့တမ့ၢ်ဘၣ်ဒီး မ့ၢ်ပမၤကမၣ်ဘၣ်နၤတမံၤမံၤဧါ. ဂုၢ်န့ၣ်စံးဆၢဝဲဒၣ်ဒ်အံၤ, နတမၤကမၣ်ဘၣ်ယၤနီတမံၤဘၣ်, ဒီးနတမံၤစ့ၢ်ကီးယတၢ်အီၣ်ဘၣ်. ဘၣ်ဆၣ်ဒီးခီဖျိလၢနကပီၤဝဲဒၣ်ပံာ်လ့ပံာ်လ့န့ၣ် ယကွၢ်ဝဲဒၣ်တမုာ်ဘၣ်အဃိ ယအီၣ်နၤန့ၣ်လီၤ. လၢနတၢ်အိၣ်မူပူၤစ့ၢ်ကီးန့ၣ် ပှၤကအိၣ်ဝဲဒၣ်ဒ်န့ၣ်လၢအလီၤဂာ်ဒၣ်ဂုၢ်, နတၢ်အိၣ်မူမ့ၢ်လဲၤထီၣ်လဲၤထီ, နမ့ၢ်ကူၣ်ဘၣ်ကူၣ်သ့, နမ့ၢ်ကဲဒိၣ်ကဲထီန့ၣ် အဝဲကွၢ်နၤတမုာ်ဘၣ်, ဒီးအဲၣ်ဒိးမၤဟးဂီၤနၤန့ၣ်လီၤ. အဃိန့ၣ် ဟံးန့ၢ်ဝဲဒၣ်တၢ်ဒိဝဲအံၤ, ပှၤမ့ၢ်ကတိၤတရီတပါနၤဒီး ပှၤမ့ၢ်ဟဲထီဒါနၤ လၢနလဲၤထီၣ်လဲၤထီအါန့ၢ်ပှၤဂၤအဃိ, လၢနကူၣ်ဘၣ်ကူၣ်သ့အါန့ၢ်ပှၤဂၤအဃိန့ၣ် တဘၣ်သးဟးဂီၤတဂ့ၤ ဒီးတဘၣ်ဟ့ၣ်အဃးတဂ့ၤ. ဘၣ်မနုၤဃိလဲၣ်, ပှၤသ့ၣ်တဖၣ်အံၤန့ၣ် တမ့ၢ်လၢနမၤကမၣ်အီၤအဃိဘၣ်. မ့ၢ်ဒၣ်လၢနမ့ၢ်ပှၤတဂၤလၢအ successful, နမ့ၢ်ပှၤတဂၤလၢအလဲၤထီၣ်လဲၤထီအဃိ ကွၢ်ဝဲဒၣ်တမုာ်ဘၣ်အဃိန့ၣ်လီၤ.